ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ January 22 သီနီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ ကတဲပၠးတၢ်ကစီၣ်အခိၣ်တီအိၣ်ဝဲဒၣ် တထံၣ်လၢၤမးနီၤ. မ့ၢ်ဝဲဒၣ်သုးက့လွံၢ်လီၢ်ကဝီၤတၢ်ဒုးကစီၣ်နီၤ ဒီးဒုၣ်ဒါသုးမီၤစိရိၤအပှၤဟဲပာ်လီၤတၢ်စုကဝဲၤနီၤ. မ့ၢ်ဝဲဒၣ်သုးက့လွံၢ်တၢ်ကစီၣ်လီၤနီၤ. တနီသရံၣ်ကီၢ်ဒိၣ်အပူၤနီၤ ဒုၣ်ဒါသုးမီၤစိရိၤအကါဒါဘၢတၢ်ပၢၢ်ဆၢကရူၢ်သ့ၣ်တဖၣ်ထုးဝဲဒၣ်မ့ၣ်ပိၢ်တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဆၣ်ဖဲဘၣ်နမိၢ်သဝီအကရူၢ်ပူၤနီၤ ဒုၣ်ဒါသုးမီၤစိရိၤအကါလၢဟဲဖျးဝဲဒၣ်တၢ်လီၢ်ဖဲန့ၣ်နီၤ ဟဲဆှၢဝဲတၢ်အီၣ်တၢ်အီမးနီၤ. ပဝဲဒၣ်တၢ်ပၢၢ်ဆၢကရူၢ်တဖၣ်ထုးဝဲဒၣ်မ့ၣ်ပိၢ် အဘျီဘၣ်အဘျီနီၤ အိၣ်ဝဲဒၣ်န့ၣ် မ့ၢ်ဝဲဒၣ်လၢ အိၣ်ဝဲဒၣ်အဂ့ၢ်ဒီးနီၤ ဖဲကါတၢ်ထုးဝဲဒၣ် ဒုၣ်ဒါသုးမီၤစိရိၤအကါဒါဆၢကတီၢ်န့ၣ် ပၣ်ဃုာ်ဝဲဒၣ်ပှၤသဝီဖိကါတခိၣ်ဒီး ပှၤသဝီဖိပှၤနီၣ်ကါတဂၤသံဝဲဒၣ်တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဖဲတနံၤညါလီၤနီၤ လါ January 22 သီဖဲတနံၤညါ ဖဲဂီၤခီ 7 နၣ်ရံၣ်အဆၢကတီၢ်ဖဲစဝဲသဝီနီၤ စဝဲသဝီဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်ဝဲလၢခီၣ်ချ့သုးရ့ၣ် ခမရ 556 နီၤ ဟးထီၣ်ဝဲလၢ အတၢ်လီၢ်ဒီး ဟဲထီၣ်ဝဲဆှၢဝဲတၢ်အီၣ်တၢ်အီဝဲဒၣ် ကါသၢခိၣ်နီၤ ဟဲတုၤဝဲဖဲရၣ်ဖိၣ် ကၣ်တိၤဒီး ညောင်ပင်ကုန်း ဘၣ်လမိၣ် ဒီးဝဲဒၣ်ပနၢ်ငဲၤသဝီနီၤ သ့ၣ်တဖၣ်န့ၣ် ပဝဲဒၣ်တၢ်ပၢၢ်ဆၢကရူၢ်သ့ၣ်တဖၣ်ထုးဝဲဒၣ်မ့ၣ်ပိၢ်အိၣ်ဝဲဒၣ်ဃုဘျီ ဃုဘျီန့ၣ်လီၤနီၤ. ဒုၣ်ဒါသုးမီၤစိရိၤအကါဒါလၢဆှၢဝဲဒၣ်တၢ်အီၣ်သ့ၣ်န့ၣ် တုၤဝဲဖဲပနၢ်ငဲၤသဝီဒီးလဲၤအူလီၢ်ကဝီၤနီၤ ဖဲတဒါတိခိၣ်ထိၣ်နီၤ တၢ်ထုးဝဲဒီးမ့ၣ်ပိၢ်အဃိန့ၣ်နီၤ ဒုၣ်ဒါသုးမီၤစိရိၤအကါန့ၣ် ပှၤလၢဟဲပၣ်ဃုာ်ဝဲဒၣ်ကါပှၤသဝီဖိကါတခိၣ်န့ၣ်နီၤ တၢ်ထုးဝဲမ့ၣ်ပိၢ်ဘၣ်ဃုာ်ဝဲအသိးဒီး ပှၤနီၣ်ကါဖိတဂၤန့ၣ် သံဝဲဒၣ်လီၤနီၤ. ဒီးဒုၣ်ဒါသုးမီၤစိရိၤနီၤ တၢ်ကါဘၣ်ဝဲဒၣ်ခံခိၣ်နီၤ ဒီးသဝီဖိကါတခိၣ်ကါခဲလၢာ်န့ၣ်သၢခိၣ်နီၤ. တၢ်ထုးဝဲဒၣ်ဒုၣ်ဒါသုးမီၤစိရိၤအကါဒီးမ့ၣ်ပိၢ်န့ၣ်နီၤ ပှၤဘၣ်ဒိဝဲဒၣ် ပှၤသဝီဖိဘၣ်ဒိတဂၤနီၤ သံဝဲတဂၤနီၤ ပှၤလၢဟဲပိာ်ဝဲကါခံတဂၤမး လၢ spare တဂၤန့ၣ် တၢ်ဘၣ်ဒိဝဲဒၣ်န့ၣ်လီၤနီၤ. ပှၤထုးဝဲဒီးမ့ၣ်ပိၢ်န့ၣ် သီၣ်ဝဲဒၣ် ဒီးဆှီလီၤမးနီၤ ထုးဝဲတၢ်လီၢ်ဃုတီၤညါမးနီၤ. ဟဲထီၣ်ဝဲတဟိၣ်တတၢၤန့ၣ် ထုးဒီးမ့ၣ်ပိၢ်ဘျီန့ၣ် ဒုၣ်ဒါသုးမီၤစိရိၤန့ၣ် တၢ်နီၣ်ချ့ထီၣ်ကါဒီးလဲၤဝဲနီၤ. လဲၤဝဲဒၣ်တုၤဖဲ လဲၤဝဲဒၣ်ဆူတၢ်မဲာ်ညါတတီၤဒီး တၢ်ထုးဒီးမ့ၣ်ပိၢ်န့ၣ် ကါန့ၣ် ဘၣ်ဝဲဒၣ်ဒီးပှၤနီၣ်ကါဖိတဂၤန့ၣ် တၢ်ဘၣ်သံဝဲတဂၤ အဝဲတဂၤဒီးဆှၢဝဲဒၣ်တၢ်ဆါဟံၣ်လၢ တနီသရံၣ်ဝ့ၢ်ပူၤနီၤ. တၢ်ထုးဝဲဒုၣ်ဒါသုးမီၤစိရိၤတၢ်ဘၣ်ဝဲမ့ၣ်ပိၢ်ဝဲလီၢ်ခံန့ၣ်နီၤ ဒီးလၢမုၢ်ထူၣ်ထီၣ် 12 နၣ်ရံၣ်ဃိးဃၢၤန့ၣ် လဲၤထီၣ်ဝဲဒၣ်လၢတဲအရှေ့ လၢမုၢ်ထီၣ်မီၤတိ သဝီတကပၤန့ၣ် ဒုၣ်ဒါသုးမီၤစိရိၤဖဲအအိၣ်ဆီလီၤသးဖဲန့ၣ် မ့ၢ်လၢကျိဖးဒိၣ်သုးကလၢၤ 316 နီၤ အသုးကျိၤနာ်က့န့ၣ် ဟဲထီၣ်ဒီး အသုးကျိၤဟဲထီၣ်တုၤဝဲဖဲပနၢ်ငဲၤသဝီဂီၤထံးန့ၣ် တၢ်ထုးအီၤဒီးမ့ၣ်ပိၢ်ဖဲတၢ်လီၢ်တတီၤန့ၣ်နီၤ. အန့ၣ်အသုးကျိၤနီၤ ကါဒါန့ၣ်တၢ်ထုးလီၤဆီနီၤ သုးကျိၤ ဒီးသ့ၣ်ညါဘၣ်လၢ တၢ်ထုးဝဲမ့ၣ်ပိၢ်န့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဘၣ်ထံး တၢ်သံတၢ်ဆါအိၣ်ဒၣ်ဃီလီၤနီၤ. တၢ်ထုးဝဲဒုၣ်ဒါသုးမီၤစိရိၤအကါဝံၤလီၢ်ခံ ဒုၣ်ဒါသုးမီၤစိရိၤန့ၣ် လီၢ်ကဝီၤဖဲန့ၣ် ပသုးကျိၤဟဲထီၣ်လီၤ ပာ်လီၤဝဲဒၣ်က့ဘိဘိနီၤ ဟဲနုာ်လီၤဝဲဒၣ် ပာ်လီၤဝဲဒၣ်က့နီၤ တၢ်ဘံၣ်တၢ်ဘၢတၢ်လီၢ်ဖဲန့ၣ်လီၤနီၤ. ဒီးလၢမုၢ်ဃ့ၢ်လီၤ 1 နၣ်ရံၣ်ဘျီန့ၣ် ဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် 556 အကါလၢဟဲထီၣ်ဝဲဆှၢတၢ်အီၣ်သၢခိၣ်န့ၣ်နီၤ ဟဲဒီးဝဲတုၤဖဲကၣ်တိၤသဝီဂီၤထံး တၢ်ပၢၢ်ဆၢကရူၢ်တကပၤန့ၣ် ထးထုးဝဲဒၣ်မ့ၣ်ပိၢ်ဖဲန့ၣ်ဒီးနီၤ ဒုၣ်ဒါသုးမီၤစိရိၤ အကါန့ၣ် တၢ်အူဝဲတခိၣ်နီၤ အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဖဲတနံၤညါအံၤ တၢ်ဒုၣ်ဒါသုးမီၤစိရိၤအကါလၢဟဲဆှၢဝဲဒၣ်တၢ်အီၣ်တၢ်အီ အကါသ့ၣ်တဖၣ်န့ၣ် တၢ်ထုးအီၤဒ်န့ၣ်အသိးန့ၣ်နီၤ တၢ်ကရၢကရိဖဲလဲၣ်တဖုမၤဝဲဒၣ်ဃီန့ၣ် တၢ်တသ့ၣ်ညါဒံးဘၣ်နီၤ. ခီဖျိတၢ်ကရၢကရိန့ၣ် မ့ၢ်ဘၣ်ဃးလၢ PDF ဖဲလဲၣ်တဖုနီၤ သုးဖဲလဲၣ်တဖုနီၤ ဘၣ်သ့ၣ်သ့ၣ်တၢ် ဘၣ်လၢမုၢ်လီၢ်ကဝီၤဖဲန့ၣ် ဘၣ်သ့ၣ်လၢ KTLA အသုးမုၢ်ဒိၣ်ပၣ်ဃုာ်သ့သ့လီၤနီၤ. တၢ်မၤဝဲဒၣ် သုး တၢ်ကရၢကရိဖဲလဲၣ်တဖုမၤဝဲဒၣ်န့ၣ် တၢ်တကွဲးပာ်ဖျါဒံးဘၣ်နီၤ. တၢ်ထုးကစီၣ်န့ၣ် ယထံၣ်ဘၣ်လၢတၢ်တခါလီၤနီၤ. လၢလီၢ်ကဝီၤလၢအဂၤ သုးက့တၢ သုးက့ခံ သုးက့ဖဲလဲၣ်န့ၣ် ထံၣ်ဘၣ်လၢဒုၣ်ဒါသုးမီၤစိရိၤန့ၣ် အသုးဟဲဆွံထီၣ်အသးနီၤ. သူဝဲဒၣ် drone န့ၣ် ဟဲခးတၢ်လၢသုးက့တၢတကပၤန့ၣ် ဘၣ်ဝဲဒၣ်သဝီဖိနီၤ ကမျၢၢ်ထံဖိကီၢ်ဖိအဟံၣ်အဃီ တၢ်ကစီၣ်တခါန့ၣ်ဒီး အိၣ်ဒိၣ်ဒိၣ်ထဲနီၤ. ယလူၤကွၢ်လၢတၢ်ဒုးကစီၣ်လၢဒုၣ်ဒါသုးမီၤစိရိၤ အကဘၣ်သံဝဲအတၢ်ကစီၣ်သ့ၣ်တဖၣ်လီၤန့ၣ် ဒီးယကစးတဲဒီးဖဲသုးက့လွံၢ်လီၢ်ကဝီၤတၢ်ဒုးကစီၣ်လီၤနီၤ. Sorry မး, သုးက့လွံၢ်လီၢ်ကဝီၤဝဲဒၣ် ဒုၣ်ဒါသုးမီၤစိရိၤပှၤသုးဖိသၢဂၤ ဟဲပာ်လီၤဝဲတၢ်စုကဝဲၤနီၤ. တဲဖဲဘိၣ်ပၠ့ကီၢ်ဆၣ်နီၤ ကရၣ်သူရံၣ် ဝ့ၢ်ဖျၢၣ်ကိးလၢကရၣ်သူရံၣ်အဝ့ၢ်နီၤ, ဒုၣ်ဒါသုးမီၤစိရိၤဆီလီၤသးန့ၣ်မ့ၢ်လၢ ခီၣ်ချ့သုးရ့ၣ် ခမရ 555 ဖျၢၣ်နီၤ, အသုးရ့ၣ်န့ၣ်ဒီး ပှၤသုးဖိသၢဂၤ ဟဲပာ်လီၤဝဲဒၣ်တၢ်စုကဝဲၤန့ၣ် ဟဲစိာ်ဝဲဒၣ်တၢ်စုကဝဲၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်နီၤ ဖဲဘိၣ်ပၠ့ကီၢ်ဆၣ် ကရၣ်သူရံၣ်ဝ့ၢ် ဒုၣ်ဒါသုးမီၤစိရိၤဆီလီၤသးမ့ၢ်လၢ ခမရ ခီၣ်ချ့သုးရ့ၣ် 555 နီၤ, 53 ဖျၢၣ်အသုးရ့ၣ်န့ၣ်နီၤ, အပှၤသုးဖိသၢဂၤဟဲစိာ်ဃုာ်ဝဲဒၣ်တၢ်စုကဝဲၤနီၤ, ဟဲဟ့ၣ်လီၤအသးလၢ လီၢ်ကဝီၤ နီၣ်ဂံၢ် 27 နီၤ, သုးနီၣ်ဂံၢ် 27 နီၤ, ဒုးယၤရဲၣ် အဗျူဟာနီၤ, အဒုးယၤရဲၣ်ကျဲၤဒီးနီၤ, အသုးက့တၢ PDF ပှၤမူးမၤဒါမ့ၢ်လၢ ကိးအ့မ့ထိ စံးဝဲဒၣ်န့ၣ်လီၤနီၤ. ဖဲအပူၤကွံာ်လါ January 15 သီနီၤ, မ့ၢ်လၢဒုၣ်ဒါသုးမီၤစိရိၤ 13 အမး 3 နီၤ, နီၣ်ဂံၢ် 13 အဝဲဒၣ် ဒုးယၤရဲၣ်ကျဲၤပၢဆှၢဝဲၤလီၢ်ခိၣ်သ့ၣ်အစုဒုၣ်စုတီၤဖီလာ်မ့ၢ်လၢ ကရၣ်သူရံၣ်ဝ့ၢ် အိၣ်ဆီလီၤသးဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် 551 အသုးရ့ၣ်ပှၤသုးဖိသၢဂၤန့ၣ်နီၤ, ဟဲစိာ်ဃုာ်ဝဲတၢ်စုကဝဲၤအလၢအပှဲၤဒီးနီၤ, ဟဲဟ့ၣ်လီၤအသးလၢ သုးနီၣ်ဂံၢ် 27 စစ်ဗျူဟာ လၢကလံၤထံးတပၤမနီၤ, သုးနီၣ်ဂံၢ် 2 နီၤ, အလီၢ်ကဝီၤအိၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ခဲခဲအံၤခီန့ၣ် ပှၤလၢဟဲပာ်လီၤတၢ်စုကဝဲၤသၢဂၤန့ၣ်နီၤ, မ့ၢ်ဝဲဒၣ်လၢသုးနီၣ်ဂံၢ် 27 သုးနီၣ်ဂံၢ် 2 နီၤ, သုးနီၣ်ဂံၢ် 2 လီၢ်ကဝီၤအဒ့နီၤ, သုးခိၣ်ပှၤဘၣ်မူဒါသ့ၣ်တဖၣ်န့ၣ်နီၤ, ကဟ့ၣ်လီၤဝဲဒၣ် ပှၤလၢဟဲပာ်လီၤတၢ်စုကဝဲၤသၢဂၤမနီၤ, ကဟ့ၣ်လီၤဝဲဒၣ်တၢ်စုကဝဲၤဒီးခိၣ်ဖးနီၤ, အဝဲဒၣ်ရဲၣ်ကျဲၤဘၣ်ဖၢမုၢ်ကဟ့ၣ်လီၤဝဲဒၣ်န့ၣ်လီၤနီၤ. ဒီးပှၤလၢသၢဂၤအံၤခီဒီး ခဲအံၤခီဒီးအဝဲဒၣ် ပာ်ဝဲလၢအလီၢ်ဘၣ်ကျဲဘၣ်မနီၤ, ခဲကိာ်ဒီးအဝဲဒၣ် ပာ်လၢတၢ်ဘံၣ်တၢ်ဘၢအိၣ်လီၤဘျီ ခဲကိာ်န့ၣ် ကဆှၢဝဲလၢ တၢ်လၢ လွတ်မြောက်နယ်မြေ နီၤ, တၢ်လၢ တၢ်လီၢ်ဟီၣ်ကဝီၤလၢအသဘျ့အလီၢ်န့ၣ် ကဆှၢဝဲဒၣ်န့ၣ်လီၤနီၤ. ဖဲလါ January 15 သီနီၤ, ပှၤလၢဟဲဟ့ၣ်လီၤသးသၢဂၤအံၤန့ၣ်နီၤ, ဟဲစိာ်ဝဲတၢ်စုကဝဲၤလၢအပှဲၤနီၤ, ဟဲဟ့ၣ်လီၤသးလၢ NUG ပဒိၣ်အိၣ်မနီၤ, အမျိုးသားညီညွတ်ရေးအစိုးရ နီၤ, ဒီးလၢ တၢ်ဒီသဒၢဝဲၤကျိၤခိၣ်လၢ NUG တကပၤန့ၣ် ကဟ့ၣ်လီၤဝဲအခိၣ်ဖးလၢ အကၢကီၢ်လိာ်သးမနီၤ, လၢအကြၢးလိာ်သးန့ၣ် ကဟ့ၣ်လီၤဝဲဒၣ်ဒီးပာ်ဖျါဝဲဒၣ်န့ၣ်လီၤနီၤ. ကန့ၣ်အသိးန့ၣ်နီၤ, ပှၤလၢကအဲၣ်ဒိးဟဲပာ်လီၤတၢ်စုကဝဲၤသ့ၣ်တဖၣ်နာ်က့န့ၣ် အဝဲသ့ၣ်န့ၣ် ကွဲမုာ်ဘၣ်ဝဲမနီၤ, ဟဲပာ်လီၤတၢ်စုကဝဲၤ ဟဲဆဲးကျိးဒီးဝဲဒၣ် NUG အပှၤသုးဖိဖဲလီၢ်ကဝီၤ နီၣ်ဂံၢ် 27 နီၤ, ဒုးယၤရဲၣ်ကျဲၤအသုးက့တၢ PDF ဖိအိၣ်န့ၣ်နီၤ, ဟဲဟ့ၣ်လီၤသးသ့ဝဲန့ၣ် မ့ၢ်ဝဲဒၣ်လၢ ကိးမ့ထိနီၤ, စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. PDF သုးခိၣ်မူဒါခိၣ်တဂၤမံၤလၢ ကိးအ့မ့ထိနီၤ, ယထံၣ်ဘၣ်ဝဲတၢ်ကစီၣ်လၢ ဘၣ်ဃးလၢပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤနီၤ, လၢတၢ်ပၢဆှၢကရူၢ်လၢ PDF ဖိသ့ၣ်တဖၣ်အဂ့ၢ်နီၤ, အဝဲဒၣ်အအိၣ်န့ၣ် ပှၤဟဲပာ်တၢ်စုကဝဲၤထံၣ်ဘၣ်ဖဲသၢဂၤနီၤ, ဒိလီၤဝဲဒီးအဂီၢ် ဒီးတံၤတဆးန့ၣ် တၢ်စုကဝဲၤကျိန့ၣ် NA1 N2 သ့ၣ်တဖၣ်လီၤမနီၤ, ဒီး NA1 N2 န့ၣ် ကျိကျါန့ၣ် မ့ၢ်ဝဲတဲန့ၣ် ခေတ်မီ နီၤ, ခဲန့ၣ် ပှၤသူဝဲဒၣ် PDF ဖိသ့ၣ်န့ၣ်ဝဲကျိကျါန့ၣ် ခဲလၢ စကဲမကွ့တပၤန့ၣ် အဝဲ သူဝဲန့ၣ် ထီၣ်သ့စခါ ထီၣ်သ့ဝ့ၢ်န့ၣ်နီၤ, ကျိဖးညါန့ၢ်ဘၣ်ဝဲလၢညါလၢစကဲမကွ့န့ၣ် န့ၢ်ဘၣ်လၢတဲ NDAA ဟ့ၣ်လီၤန့ၣ်မနီၤ, တၢ်လၢပှၤထီၣ်သ့ဝဲဒၣ် ယိၤဒိၣ်ကလံၤစိးနီၤ, ယိၤဒိၣ်ကလံၤစိးလၢအဝဲဒၣ် လါၡိဂ့ၤန့ၣ် လီၢ်ကဲမ့ၢ်လၢ ချင်းရွှေဟော် မ့ၢ်ဂ့ၤနီၤ, ခဲလၢာ်န့ၣ် တၢ်သ့ၣ်တဖၣ်န့ၢ်ဘၣ်တၢ်စုကဝဲၤန့ၣ် ကျိသ့ၣ်တဖၣ်န့ၣ် အတဲဝဲဟ့ၣ်လီၤဝဲဒၣ် PDF ဖိသ့ၣ်ခဲလၢာ်နီၤ, ဘၣ်လၢဖဲန့ၣ် PDF သ့ၣ်န့ၣ် ဟဲလဲၤဒုးက့ၤဝဲတၢ်မနီၤ, ကန့ၣ်အဃိန့ၣ် အဒုးတၢ်ဖျိးနီၤ, PDF ဖိသ့ၣ်န့ၣ်ဖဲန့ၣ် ကျိအတၢ်စုကဝဲၤတအိၣ်ဘၣ်မနီၤ, ကဘၣ်လဲၤ မၤတယဲလဲၣ် ဘၣ်လဲၤမၤတူၢ်ငါလဲၤမၤလဲဝဲမနီၤ, ဒီးခဲအံၤန့ၣ် တၢ်ကစီၣ်ဟူထီၣ်လၢပတဲသိးလၢလါၡိန့ၣ် NND သ့ၣ်တဖၣ်န့ၣ် ကဟးထီၣ်ကွံာ်ဝဲဒၣ် ကအးလီၤဝဲလၢမီၤစိရိၤစုပူၤန့ၣ် မ့ၢ်ဝဲလၢ PDF ဖိသ့ၣ်တဖၣ်န့ၣ် ခဲအံၤန့ၣ် တၢ်ဘၣ်သူၣ်ဘၣ်သးတအိၣ်ဘၣ်နီၤ, တကးဒံးဘၣ်လၢ ညီနောင်မဟာမိတ် မနီၤ, အဝဲသ့ၣ် သိၣ်မှံၤသုးပာ်ဖှိၣ်သၢဖုန့ၣ် TNLA မနီၤ, ခဲအံၤန့ၣ် လၢဝဲဒၣ် NND န့ၣ် မ့ၢ်အးလီၤက့ၤဝဲဒၣ် မီၤစိရိၤလါၡိတပှၢ်န့ၣ် NND လၢအထီၣ်သ့န့ၢ်ဒီးဝ့ၢ်ဖဲ နီၣ်ဆိသ့ၣ်မတၤ တၢ်သ့ၣ်တဖၣ်နီၤ, ဝ့ၢ်လၢအန့ၢ်ဘၣ်သ့ၣ်တဖၣ်န့ၣ် တၢ်ကီတၢ်ခဲကဲထီၣ်လီၤဂီၢ်မနီၤ, ကန့ၣ်အသိးန့ၣ် မ့ၢ်ဘၣ်ဒုးထီၣ်ဒီး မီၤစိရိၤလၢသီတဝီန့ၣ်ဒီး အဝဲဒၣ် ခီဖျိလၢန့ၣ်တဖုတဒုးထီၣ်ဝဲဒီး တၢ်မ့ၢ်ဟဲနိးလၢအကျဲသ့ၣ်တဖၣ်ဒီး အဝဲသ့ၣ်ကဒဲကဒဲခးလိာ်သး တၢ်ခးလိာ်သးကဲထီၣ်သ့ဒီးတၢ်, အဝဲန့ၣ်လၢညါ TNLA န့ၣ် ဒုးဆိဝဲလၢ NND အမဲာ်ညါနီၤ, ဒုးဝဲသ့န့ၢ်ဝ့ၢ်တဘျုးဖျၢၣ်န့ၣ် အဝဲသ့ၣ်လဲၤက့ၤန့ၣ်ယါ IED သ့ၣ်တဖၣ်န့ၣ် အတၢ်ခးန့ၣ်လၢကျဲတီၤထံဧါ, တၢ်ကစီၣ်ပာ်ဖျါညါန့ၣ် တခးဝဲန့ၣ် သံဟုၣ်ဒီးအသုးရ့ၣ်ခိၣ်သ့ၣ်အသုးခိၣ်တဘျုးဂၤညါနီၤ. ကန့ၣ်အသိးန့ၣ်တခါန့ၣ် အဝဲသ့ၣ်ကဒဲဒဲနာ်က့န့ၣ် မ့ၢ်မၤသကိးတၢ်ဘၣ်ဆၣ်နာ်က့န့ၣ် မ့ၢ်န့ၣ်တဒူၣ်မ့ၢ်က့ၤပတုာ်တၢ်ခးနီၤ, ခီပညီမ့ၢ်ပတုာ်တၢ်ခးလၢ မ့ၢ်က့ၤမၤသကိးဒီးမီၤစိရိၤန့ၣ် အဝဲသ့ၣ်ကဒဲဒဲန့ၣ် တၢ်ခးလိာ်သးကကဲထီၣ်အိၣ်ဝဲ, တၢ်ကစီၣ်ပာ်ဖျါဝဲလံနီၤ. ဘၣ်ဆၣ်နာ်က့န့ၣ် တၢ်ကစီၣ်န့ၣ် အလီၤတံၢ်လီၤဆဲး မီၤစိရိၤတကပၤနာ်က့န့ၣ် တထုးထီၣ်တၢ်ကစီၣ်ဒံးဘၣ်. ဘၣ်ဃးလၢလါၡိန့ၣ်မ့ၢ် IED ကဟ့ၣ်လီၤဂၤန့ၣ်တတဲဘၣ်, လၢ IED တပၤန့ၣ်ကတတဲနီတမံၤဘၣ်န့ၣ် အိၣ်လၢပှၤတဲလၢတၢ်ပၢၢ်စၢၤမးနီၤ, အတထုးထီၣ်တၢ်ကစီၣ်နီတဘၣ်ဘၣ်သ့ၣ်န့ၣ် အိၣ်လၢတရူးလီၤနီၤ. တရူးခီန့ၣ် မ့ၢ်ပကွၢ်တၢ်ကစီၣ်န့ၣ် မ့ၢ်လၢတရူးခီန့ၣ် အဝဲဒၣ်မီၤစိရိၤ အဘီမးသ့ၣ်တဖၣ်နီၤ, တဲဝဲဒၣ် တဲဆါဝဲဒၣ်မ့ၢ်အီၤလၢက့နီၤ, ခဲအံၤခီန့ၣ် မ့ၢ်ဘၣ်လၢ ကီၢ်ပယီၤလၢကလံၤစိးတပၤန့ၣ် လၢကလံၤစိးလၢယိၤဒိၣ်ကီၢ်စဲၣ်တပၤန့ၣ် မ့ၢ်လၢတရူးကီၢ်လံမးနီၤ, ကဘၣ်ကနၣ်တရူးကလုာ်ချၢလီၤဒၣ်. အနီၢ်နီၢ်န့ၣ် ပှၤမ့ၢ်ဟ့ၣ်လီၤက့ၤအခူအဝ့ၢ်ဘၣ်ဆၣ်နာ်က့န့ၣ် ပှၤလၢဘီမးန့ၣ် တဘၣ်သးဘၣ်, အဝဲသ့ၣ်န့ၣ် ဘၣ်သးန့ၢ်ခဲလၢာ်လီၤနီၤ, တၢ်ခဲလၢာ်န့ၣ် ကမ့ၢ်ဝဲဒၣ်လၢ ကီၢ်ပယီၤမးနီၤ, ကီၢ်ပယီၤကဘၣ်ပၢလီၤ, မီၤစိရိၤအသုးကဘၣ်ပၢန့ၣ် အဝဲသ့ၣ်န့ၣ် အဲၣ်ဒိးဒ်န့ၣ်မးနီၤ. တၢ်ကစီၣ်န့ၣ် လီၤစ့ၢ်မးနီၤ, တၢ်ကစီၣ်န့ၣ်ခဲန့ၣ် အမံၤဒိၣ်ကတၢၢ်လၢဘၣ်ဃးလၢ ကၠၢ်ဖၠးတၢ်ဖံးတၢ်မၤနီၤ, တၢ်လံၣ်အီၣ်ကျၢၢ်လံၣ်အီၣ်စ့နီၤ, တၢ်ကစီၣ်န့ၣ် ဖဲဒီဒိၣ်ထၢန့ၣ် တဲက့ၤတကီတဲတကီလၢၤဘၣ်. နာ်က့ တၢ်ကစီၣ်မ့ၢ်ဖဲလီၤမ့ၢ်လၢစ့ၢ်မုၢ်သးလၢဒိၣ်န့ၣ် ကတဲမးနီၤ. ဒီးသုးခိၣ်ဆံၣ်သူးတၢ်ကစီၣ်ဖဲလီၤတဘိလံ, သုးခိၣ်ဆံၣ်သူးခဲန့ၣ် ကၠၢ်ပျံၤတၢ်ဖုးထီၣ်ဒၣ်နီၤ, မီၤစိရိၤန့ၣ် တၢ်ကမၤလီၤပှီၢ်တဘၣ်နီၤ. အဝဲဒၣ် သုးခိၣ်ဆံၣ်သူးန့ၣ် ခဲန့ၣ် ဟးထီၣ်က့ၤလီၤန့ၣ် ဟးဒီးကါသ့ၣ်တဖၣ်န့ၣ် ကဘၣ်ကၠိၣ်တၢ်ဆိဒီးအဝဲဒၣ် jammer စဲးမးနီၤ, jammer စဲးလၢ ပှၤတၢၤလီၤ drone လၢအတၢ်ကထုးလီၤတဲ drone သ့ၣ်တဖၣ်မးနီၤ, drone မ့ၢ်ယူၤန့ၣ် အဟးဒိးဝဲဒၣ်ဒၣ်, ကစၢ်ခဲန့ၣ် ဘၣ်ဒၣ်ကစၢ်ပျံၤတၢ်ဖုးတၢ်က့နီၤ. မ့ၢ်အဝဲဒၣ်မီၤစိရိၤတပၤန့ၣ် တၢ်ကမၤက့ၤ, ဒီးလၢ KNU တပၤနာ်က့န့ၣ် ဝဲဒၣ် ကီၢ်သူလ့ၤသုးတပၤနာ်က့န့ၣ် တဲလီၤလံမးနီၤ, ပှၤမ့ၢ်မၤအဝဲဒၣ် မၤလီၤတဘှံးနီၤ, မၤန့ၢ်န့ၢ်ဝဲဒၣ် ကၠၢ်ဖၠးတၢ်ဖံးတၢ်မၤတၢ်လံၣ်ကျၢၢ်သ့ၣ်တဖၣ်န့ၣ် ပဝဲဒၣ် KNU သ့ၣ်တဖၣ်န့ၣ် ကပာ်ဖှိၣ်မၤသကိးဃုာ်ဒီးပှၤထံဂုၤကီၢ်ဂၤလီၤနီၤ. ဒီးအိၣ်လၢဝဲန့ၣ်ပတဲ, အိၣ်လၢပတဲန့ၣ် ပတထံၣ်လိာ်ပသးဘၣ်, ခဲအံၤတရူးဂီၤန့ၣ် လၢယိၤဒိၣ်ကလံၤစိးဘၣ်န့ၣ်နီၤ တၢ်ကစီၣ်ဟးထီၣ်လံ တၢ်လီၢ်ဃုတီၤနီၤ, ခဲအံၤန့ၣ်တရူးန့ၣ် ကတီခိၣ်ရိၣ်မဲဝဲ ကမၤဝဲလီၤတဘှံးဝဲဒၣ် တၢ်လံၣ်အီၣ်ကျၢၢ်သ့ၣ်တၢ်ဖံးတၢ်မၤန့ၣ် လၢယိၤဒိၣ်ကလံၤစိးဘၣ်နီၤ. မ့မ့ၢ်လၢအံၤတပၤန့ၣ် တတဲဒံးဘၣ်နီၤ, တကးဒံးဘၣ်ခဲအံၤန့ၣ် ဟူထီၣ်ဝဲဒၣ်ကီၢ်လၢအမၤဝဲဒၣ် တၢ်ဖံးတၢ်မၤလံၣ်အီၣ်ကျၢၢ်သ့ၣ်န့ၣ် ကဘၣ်ဘျးကၠီလံနီၤ, လီၢ်ကီၢ်နီၤ လါအူကီၢ်န့ၣ် ခဲအံၤန့ၣ် စးထီၣ်ဖီၣ်ဝဲလံနီၤ, ပှၤလၢအမၤတၢ်လၢလံၣ်အီၣ်ကျၢၢ်လၢသ့ၣ်တဖၣ်န့ၣ် အဝဲသ့ၣ်နာ်က့န့ၣ် အိၣ်ဃိဒိဝဲသ့ဘၣ်, တၢ်ကျါန့ၣ်ဘၣ်ဘျးလၢခီၣ်ခိၣ်ဒီဖျၢၣ်မးနီၤ, တၢ်ကစီၣ်န့ၣ်လီၤစ့ၣ်မုၢ်သးနီၤ. ဒီးမီၤစိရိၤနာ်က့န့ၣ် ဆှၢထီၣ်သုးဒီဒူၣ်ဒီထၢလံနီၤ လၢကီးတရံးဘၣ်န့ၣ် အတၢ်ပညိၣ်န့ၣ် အိၣ်ဝဲတခါမးနီၤ, အကြောင်းပြလၢကဘၣ်လဲၤထီၣ်ရှဲလ့မၤပျီဝဲဒၣ် ကၠၢ်ဖၠးတၢ်ဖံးတၢ်လံၣ်အီၣ်ကျၢၢ်သ့ၣ်န့ၣ်နီၤ. မ့ၢ်ယါန့ၣ်ဃိန့ၣ် မ့ၢ်လဲၤပှၢ်တၢ်ဒ်ကလဲၤနုာ်လၢရွှေကုက္ကိုဧါ, ကမၤလီၤတဘှံးဝဲနီၤ, ကွၢ်တကွၢ်နီၤ. ဒီးတၢ်ကစီၣ် ဒ်သိးယတဲမးနီၤ, တၢ်ကစီၣ်ဒုးကစီၣ်ထံၣ်ဘၣ်န့ၣ် ထံၣ်ဝဲဒၣ်ခဲအံၤဒီး ယဦးစားပေးတဲတခါမးနီၤ, မ့ၢ်တၢ်ဒုးကစီၣ်လၢအဂုၤအဂၤန့ၣ် အိၣ်ဒိၣ်ဒိၣ်မးလၢစကဲမကွ့နီၤ, ရခၢၣ်မးနီၤ, ရခၢၣ်န့ၣ်ခဲအံၤဒီး နုာ်လီၤဒုးလၢဝဲဒၣ် ဘူးလၢချောင်းသာလံမးနီၤ, ချောင်းသာန့ၣ် ပှၤအိၣ်နီၣ်လီၤဘၣ်ဒီးခဲအံၤန့ၣ် ချောင်းသာန့ၣ် ပတလဲၤဟးလၢၤဘၣ်ခဲန့ၣ် အိၣ်က့ၤ တိလိမကိလီၤနီၤ, ပှၤဝဲဒၣ် hotel သ့ၣ်မတၤသ့ၣ် ပှၤလဲၤနုာ်နီၣ် ပှၤလဲၤဘူးလဲၤဝဲဒၣ်ဘူးထီၣ်လံမးနီၤ, မ့ၢ်လဲၤဒုး တၢ်ဒုးကဲထီၣ်န့ၣ်က့ၤတဖျိလၢၤဘၣ်နီၤ. ဒီးတၢ်ကစီၣ်ခဲလၢာ်န့ၣ် ပဝဲဒၣ်စံးဘျုးအမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.